ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ July ထီၣ် 8 သီနီၤ 2025 နံၣ်န့ၣ် တယဲၢ်ဝဲညါတၢ်ကစီၣ်ဒီးန့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ခံထံၣ်နီၤ, တၢထံၣ်လၢသုးက့လွံၢ်နီၤ, ပဝဲဒၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲဒၣ်သူၣ်ခၣ်ပယီၤသုးကလၢၤနီၤ, တၢ်ကစီၣ်ပာ်ဖျါ ခံဘိတဘိန့ၣ်မ့ၢ်ဝဲဒၣ် တဲဒၣ်ဒ်သိးကဃုသ့ၣ်ညါတၢ်လံၣ်အီၣ်ကျိၣ်လံၣ်အီစ့ online တဖၣ်အဂီၢ်နီၤ, တရူး CIB ပ့ၢ်ၡါခိၣ် ပ့ၢ်ၡါခိၣ်န့ၣ် ဟဲတုၤဝဲ ဖဲမၠၣ်ဝတံၤဝ့ၢ်နီၤ, တၢ်ကစီၣ်ပာ်ဖျါနီၤ. တၢ်ဆၢသုးက့လွံၢ်တၢ်ဒုးကစီၣ်တဘိနီၤ, သုးက့လွံၢ်ထီၣ်ထီၣ်သ့ၣ်ညါဒုးသုးမီၤစိရိၤသုးကလၢၤတဖျၢၣ်ဒီးနီၤ, တၢ်ကစီၣ်ပာ်ဖျါ KNU ကညီဒီကလုာ်စၢဖှိၣ်ကရၢ ထံမိၢ်ပှၢ်ဟီၣ်ကဝီၤနီၤ, ကီၢ်သူလ့ၤကီၢ်ကၠီၣ်တဲၣ်ဆၢ သူၣ်ခၣ်ပယီၤသုးကလၢၤ အအိၣ်ဆီလီၤအသးဖဲနီၤ, ကီၢ်ဆၢထံးန့ၣ်နီၤ, ဖဲမဟါလါယူၤလံ 7 သီအနံၤန့ၣ် မုၢ်ထူၣ်ထီၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့လွံၢ် တီခိၣ်ရိၣ်မဲသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲဒၣ်လံအဂ့ၢ်နီၤ, သ့ၣ်ညါဘၣ်လၢသုးက့လွံၢ်အပှၤဘၣ်မူဘၣ်ဒါအအိၣ်န့ၣ်လီၤနီၤ. ဘၣ်ဃးဒီး KNLA သုးက့လွံၢ် ထီၣ်မၤန့ၢ်သူၣ်ခၣ်ပယီၤသုးကလၢၤဘျီဝဲအံၤန့ၣ်နီၤ, သုးက့လွံၢ်အသုးက့ဃိ သုးခိၣ်ဒိၣ် သုးခိၣ်ကျၢၢ်ဖိစီၤဖိလ့စံးဝဲဒၣ်လၢနီၤ, သူၣ်ခၣ်ပယီၤသုးကလၢၤန့ၣ် ဖဲ 7 သီအနံၤန့ၣ် မုၢ်ထူၣ်ထီၣ်အဆၢကတီၢ်န့ၣ်နီၤ, သုးမုၢ်ဒိၣ်ထီၣ်မၤန့ၢ်ကွံာ်ဝဲဒၣ်အဂ့ၢ်န့ၣ် ပာ်ဂၢၢ်ပာ်ကျၢၤသ့လီၤနီၤ. ထံကီၢ်ခံဘ့ၣ်တၢ်နၢ်ပၢၢ်အဖီခိၣ် ပယီၤသုးသ့ၣ်တဖၣ်အံၤ ဃ့ၢ်နုာ်ဝဲဒၣ်ဆူ ကီၢ်ကၠီၣ်တဲၣ်အပူၤလံန့ၣ်လီၤနီၤ. တၢ်ရှဲလဲသုးကလၢၤအဖၢမုၢ်လီၤ အဂ့ၢ်စံးဝဲဒၣ်န့ၣ်လီၤနီၤ. လၢန့ၣ်အမဲာ်ညါတကီၢ်ခါအံၤန့ၣ် အိၣ်ဒံးဒၣ်လၢ တၢ်ထီၣ်ရှဲလဲဝဲသုးကလၢၤအဖၢမုၢ်အဃိ တၢ်ဒိးန့ၢ်ဘၣ် ပယီၤသုးတၢ်ဖိတၢ်လံၤသ့ၣ်တဖၣ်န့ၣ် တၢ်မၤလီၤတံၢ်အီၤ တန့ၢ်ဒံးဘၣ်အဂ့ၢ်န့ၣ် သုးခိၣ်ကျၢၢ်ဖိစီၤဖိလ့တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. သူၣ်ခၣ်ပယီၤသုးကလၢၤဝဲအံၤန့ၣ် အိၣ်ဝဲဒၣ်လၢ ထံခံကီၢ်ဆၢကလံၤစိးတကပၤဒီးနီၤ, သုးကလၢၤအပူၤ ပယီၤသုးကအိၣ်ဒၣ်အဂၤ 35 ဃးအဂ့ၢ်န့ၣ် သ့ၣ်ညါဘၣ်ဒ်လီၢ်ကဝီၤ တၢ်ကစီၣ်တနံၤတနီၤပာ်ဖျါဝဲဒၣ်အသိးန့ၣ်လီၤနီၤ. ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢသုးက့လွံၢ်ဟီၣ်ကဝီၤပူၤ ပယီၤသုးကလၢၤဒ်အမ့ၢ်ဝဲဒၣ် ထံထၣ်ထံခံ အံသၣ်ဃ့ၣ် ညၣ်ပျါဒီးနီၤ, သူၣ်ခၣ်သုးကလၢၤသ့ၣ်တဖၣ်အံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့လွံၢ်ဒီး သုးပာ်ဖှိၣ်ထီၣ်မၤန့ၢ်ကွံာ်ဝဲဒၣ်လံအဃိနီၤ ဆူထံခံကလံၤစိးတကပၤန့ၣ် အခဲအံၤအိၣ်တ့ၢ်က့ၤဝဲဒၣ် နၢ်အ့ၣ်တီၤသုးကလၢၤတဖျၢၣ်အဂ့ၢ် သ့ၣ်ညါဘၣ်လၢသုးက့အပှၤဘၣ်မူဘၣ်ဒါအအိၣ်န့ၣ်လီၤနီၤ. တကတီၢ်ဃီနီၤ တကတီၢ်ဃီနီၤ တကီၢ်ခါအံၤန့ၣ် ခီဖျိပယီၤသုးအံၤ ဘၣ်တူၢ်ဃာ်ကွံာ်ဝဲကီၢ်ဆၢ လၢဟီၣ်ကဝီၤတၢ်ဒိၣ်စိအံၤအဖီခိၣ်နီၤ, ဒ်သိးကထီၣ်ဒိၣ်စိက့ၤဝဲကီၢ်ဆၢဟီၣ်ကဝီၤအဂီၢ်ခဲအံၤ ပယီၤသုးအသုးကျိၤဟဲထီၣ်ဝဲဒၣ်ခံဘိဒီးနီၤ, လၢကလဲၤထီၣ်ဆူထံခံကီၢ်ဆၢတဘိန့ၣ် ဟဲတုၤဝဲဒၣ်ဖဲဝ့ၢ်မတါဒီး လၢကလဲၤထီၣ်ဆူ မိၢ်ဒီၣ် ကီၢ်ဆၢအဂီၢ်န့ၣ် သုးကျိၤတဘိန့ၣ် လဲၤဝဲတုၤဖဲ သံခိသဝီနီၤ, သံခိသဝီဟီၣ်ကဝီၤအဂ့ၢ်န့ၣ် သ့ၣ်ညါဘၣ်လၢသုးက့လွံၢ်ပှၤမူဘၣ်ဒါလီၤလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ပှၤထီၣ်သ့ၣ်ညါစခါန့ၣ် ခဲလၢာ်န့ၣ် အိၣ်ဒီးတၢ်အိၣ်ဒံးတဖျၢၣ် ကကွဲးလၢနၢ်အ့ၣ်တီၤနီၤ, ခါန့ၣ် သူၣ်ခၣ်တီၤ, သူၣ်ခၣ်တီၤတၢ်ထီၣ်သ့ၣ်ညါဘျီ တၢ်အိၣ်ဒံးနၢ်အ့ၣ်တီၤတဖျၢၣ်ဒီး လီၤဒ်သိးကန့ၢ်ဝဲဒၣ်အသုးကလၢၤန့ၣ် ကဟဲ အစ့ၢ်ကီးဟဲလူၤဝဲက့ၤဒၣ် အစ့ၢ်ကီးန့ၣ် ဟဲထီၣ်ဝဲဒၣ်သုးကျိၤခံဘိဒီး ဝဲတဘိန့ၣ် ဟဲတုၤဝဲလၢ သံခိသဝီနီၤ. ဒီးလၢသုးလၢပှၤထီၣ်သ့ဝဲခါအံၤန့ၣ် နၢ်အ့ၣ် sorry သူၣ်ခၣ်တီၤနီၤ, သူၣ်ခၣ်တီၤန့ၣ် အသုးကလၢၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤအသုးဖိန့ၣ် အိၣ်ထဲပှၤဂၤ 30 ဒၣ်, ကန့ၣ်အဃိန့ၣ် ပှၤထီၣ်သ့ဘျီန့ၣ် အတၢ်သံတၢ်ဘၣ်ဒိဘၣ်ထံးဝဲန့ၣ် တၢ်စုကဝဲၤ ပာ်ဖျါဒိၣ်ဘၣ်လၢပှၤရှဲတၢ်ဘၣ်ဖၢမုၢ်လီၤနီၤ. ဒီးပယီၤသုးဃီန့ၣ် ဒ်သိး အဝဲဒၣ်အပူၤတ့ၢ်လီၤနီၤ, အဝဲပှၤမ့ၢ်ထီၣ်သ့လၢကီၢ်ဆၢန့ၣ် ဃ့ၢ်ဝဲလၢကီၢ်ကၠီၣ်တဲၣ်တပၤနီၤ, ကီၢ်ကၠီၣ်တဲၣ်တၢ်နၢ်ပၢၢ်အဖီခိၣ်န့ၣ် အဝဲဒၣ်တၢ်ဃ့ၢ်ဝဲလၢကီၢ်ကၠီၣ်တဲၣ်တပၤဒီး ကဆှၢလီၤဝဲစုဒိးဝဲ လၢရီနီလၢနပၤလဲၣ် လၢကီၢ်သီရီနီန့ၣ်လီၤ. အဝဲတၢ်သုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိနီၤ, တၢ်သ့တၢ်ဒုးမၤစိသုးကလၢၤတဖျၢၣ်န့ၣ်နီၤ, လီၢ်ကဝီၤမ့ၢ်န့ၣ် တၢ်အိၣ်ဒံးတဖျၢၣ်နီၤ. လၢတၢ်ကစီၣ်န့ၣ် ယကွၢ်လၢ KIC တၢ်ကစီၣ်ဒီး ကွဲးယတဲယဲလၢနီၤ, မ့မ့ၢ်ယကွၢ်လၢပှၤ post လၢ line ပူၤအိၣ်က့ၤနီၤ တဲ အဂီၤနပၢ်မးနီၤ, အဂီၤနပၢ်ဃုာ်ဒီး ထီၣ်သ့တၢ်ခဲအံၤန့ၣ် တမ့ၢ်ထဲဝဲဒၣ် KNLA သုးပာ်ဖှိၣ်တဖုဘၣ်, ပၣ်ဃုာ်ဒီး KTLA မးနီၤ, ဖဲန့ၣ် ထံ ထံမိၢ်ပှၢ်လီၢ်ကဝီၤဖဲန့ၣ် ကမ့ၢ် KTLA လီၢ်ကဝီၤနီၤ, မ့ၢ်သုးခိၣ်အဲၣ်ခွံအပှၤ မ့ၢ်သုးခိၣ်ဖဲလဲၣ်တဖုအပှၤသ့ၣ်ညါမးနီၤ, တဲဝဲဒၣ် မ့မ့ၢ်လၢသုး KNLA ခီန့ၣ် သုးခိၣ်မူဂ့ၤအသုးမးနီၤ, သုးက့ဃုနီၤ, သုးက့ဃုသုးမုၢ်ဒိၣ်နီၤ သုးခိၣ်မူဂ့ၤဒီးအဝဲဒၣ် KTLA သုးဖံန့ၣ် သုးပာ်ဖှိၣ်လဲၤထီၣ်သ့ဝဲဒၣ်န့ၣ်လီၤနီၤ, ဒီးယကတဲ ပှၤပျးတၢ်လၢအဝဲဒၣ် ကၠၢဖၠးတၢ်ဖံးတၢ်မၤတခါနီၤ, တၢ်ဖၠးတၢ်ကစီၣ်န့ၣ် အဝဲဒၣ်တဝံၤနီတဘျီဘၣ်နီၤ, တဲဝဲဒၣ်ဖဲ မၠၣ်ဝတံၤဝ့ၢ်မးခဲန့ၣ် တရူးပ့ၢ်ၡါမးနီၤ ကွဲးလၢ CIB နီၤ CBR မ့ၢ်လဲၣ် ကွဲးတလံၣ်ဂၤ ကွဲးတဘျီတပူၤဘျီပူၤလဲၣ် CIB ဘျီ CBR ဘျီ FIB ယဆိကမိၣ်သး CIB နီၤ, CIB န့ၣ်ကမ့ၢ်အဝဲဒၣ်ထီၣ်လီၤယဲမးနီၤ ပ့ၢ်ၡါ, တရူးအပ့ၢ်ၡါ အခိၣ်ဒိၣ်နၢ်ဒိၣ်အဝဲဒၣ်ပှၤဂၤ 10 တဂၤနီၤ တၢ်ဟဲတုၤဝဲဒၣ်ဖဲမၠၣ်ဝတံၤဝ့ၢ်နီၤ, ဟဲဃုသ့ၣ်ညါ ဟဲဝဲကျဲလၢဝဲဒၣ်ဘီကီးန့ၣ်နီၤ, ဟဲစံၣ်လီၤကဘီယူၤလံန့ၣ်ဘျီန့ၣ် ဟဲလီၤဒီးဝဲဒၣ်တုၤဖဲမဲဆီး, မဲဆီးဘျီခီမၠၣ်ဝတံၤပၤန့ၣ် ပှၤနီၣ်ဂံၢ် 10 တဂၤန့ၣ် ကလဲၤဃုသ့ၣ်ညါဝဲဒၣ်လၢဘၣ်ဃးလၢ မၠၣ်ဝတံၤဝ့ၢ်ပူၤ ရွှေကုက္ကို သ့ၣ်တဖၣ်န့ၣ် အတၢ်ဖံးတၢ်မၤလၢဘၣ်ဃးလၢ online ကၠၢဖၠးတၢ်မၤသ့ၣ်တဖၣ်န့ၣ် အိၣ်ဒံးဧါ, မ့ၢ်တၢ်အူတရံးသးဒ်အံၤနီၤ ကဃုသ့ၣ်ညါဘၣ်နီၤ. ဒီးဖဲအဟဲခါန့ၣ် ဒီးပှၤမ့ၢ်တမၤဘၣ်ဒီး ခီမ့ၢ်တအိၣ်လၢၤဘၣ် မ့ၢ်က့ၤပှၤမ့ၢ်မၤဒီးနီၤ. နာ်က့ ယကွၢ်လၢ online ခီန့ၣ် ယကွၢ်လၢ comment နီၤ, comment ပှၤကွဲး comment လၢန့ၣ် ယကနၣ်တၢ်လိၤယဲ, တဲဝဲဒၣ်တၢ်လၢတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤပျဲလီၤဒၣ်တၢ်မၤန့ၣ် ခီပညီကွဲးလၢတၢ်ကတိၤ အဝဲဒၣ် လံာ်တၢ်ကတိၤနီၤ, ပှၤပျဲလီၤဝဲဒၣ် သမ့ၣ်မးနီၤ, တၢ်သမ့ၣ်န့ၣ် တရဲၣ်ဧါ, သမ့ၣ်န့ၣ် ပှၤပျဲလီၤသမ့ၣ်န့ၣ် ပှၤတဒူၣ်အံၤနီၤ, တဘျီဒီး လဲၤဖီၣ်က့ၤသမ့ၣ်န့ၣ် ပှၤတဒူၣ်အံၤလီၤဒၣ်, တဘျီန့ၣ် တနီၤနီၤကွဲးဒၣ်ဝဲလၢတဲဒၣ် တရူးဒူၣ်ဟဲလီၤမး တၢ်ဟဲထၢထီၣ်ခိၣ်ထီၣ်သၢမးနီၤ, အဝ့ၢ်စူၣ်မးနီၤ, ဟဲဝဲလၢတၢ်လၢအန့ၢ်ဘၣ်န့ၣ် ကဘၣ်ဟဲဃ့ဝဲန့ၢ်ဝဲနီၤ, ခီပညီတၢ်လၢ online တၢ်ဖံးတၢ်မၤန့ၣ် ဘၣ်ဃးဝဲဒၣ်လၢတရူးဝံၤလဲၣ်န့ၣ် ဒီးခဲအံၤန့ၣ် တၢ်ဖံးတၢ်မၤန့ၣ် အမိၢ်ကျၢၢ်န့ၣ်လၢ အန့ၣ်မ့ၢ်န့ၣ် လၢ Cambodia ကီၢ်န့ၣ် အအိၣ်ဒံးမးခဲအံၤနီၤ, နီၤနီၤတဲလၢ Cambodia န့ၣ် တတူၢ်လိာ်ဘၣ်နီၤ, တတူၢ်ဝဲလီၤန့ၣ် အဝဲသ့ၣ်န့ၣ် ဟဲနုာ်လီၤလၢ ရွှေကုက္ကို ယဲန့ၣ် တဘၣ်ဃးဘၣ်, တၢ်ကျါန့ၣ် အိၣ်တၢ်လီၢ်ကိးတီၤထံကီၢ်ကိးဘ့ၣ်လီၤမးနီၤ, လၢယဒိၣ်ကလံၤစိးဒီးအိၣ်ယဲန့ၣ် လၢထံကီၢ်ဆၢ, တၢ်မ့ၢ်တဲဒၣ်လၢကချ့ၣ်ကီၢ်န့ၣ် လၢကီၢ်ဆၢန့ၣ် ကအိၣ်ဃုာ်လၢဒံးဧါ, ပတသ့ၣ်ညါဘၣ်နီၤ ပတတဲဘၣ် အလၢကီၢ်ကၠီၣ်တဲၣ်တဘၣ်ဒီး ဘၣ်ဃးလၢနတဲလၢ ကီၢ်ကၠီၣ်တဲၣ်ဒီးအဝဲဒၣ် Cambodia ကီၢ်အဆၢန့ၣ် တၢ်ဂ့ၢ်မိၢ်ပှၢ်လၢအခါဒီး ဖိးလိၣ်ဒ့သးလၢကဒုးသးဆူၣ်ဆူၣ်န့ၣ် အကဲဝဲဒၣ်တၢ်ဂ့ၢ်တခါန့ၣ်လီၤ တခိၣ်န့ၣ်နီၤ, ဒ်သိးတၢ်ကစီၣ်ပာ်ဖျါန့ၣ် တၢ်ကျါန့ၣ် ယထံၣ်ဘၣ်ဃိလီၤ ယတတဲဘၣ်နီၤ, နယတဲပၠးဘၣ်ကဲဒီး ဘၣ်ဘျးအသးဘၣ်ခဲနီၤ, တဲဝဲဒၣ် Cambodia မးနီၤ, Cambodia လၢအခိၣ်အဃိလၢ Hun Sen တၢ်မၤလၢ Hun Sen တမ့ၢ်လၢအဝဲကဲဝဲဒၣ်ကီၢ်ခိၣ်လၢၤဘၣ်နီၤ, ကီၢ်ခိၣ်န့ၣ် Hun Sen အဖိခွါမးနီၤ, ထီၣ်ကီၢ်စး တၢ်မၤ Hun Sen န့ၣ် တကဲကီၢ်ခိၣ်န့ၣ် အဝဲဒၣ်န့ၣ် အကဲသးလၢပှၤလၢ ဩဇာအာဏာညါနီၤ, အဝဲန့ၣ် အဝဲဒၣ်ဟ့ၣ်တၢ်ကလုၢ်န့ၢ်ကၠီမး ကန့ၣ်အသိးန့ၣ် လၢအပူၤကွံာ်န့ၣ်ဒီး အဝဲဒၣ်ထါစံးန့ၣ် မုာ်သးဒိၣ်မးနီၤ, ခီပညီမုာ်လိာ်သးန့ၣ် ထါစံးဂီၤန့ၣ် အဝဲဒၣ်ခဲအံၤဟဲက့ၤနုာ်လီၤကီၢ်ကၠီၣ်တဲၣ်ပူၤန့ၣ် ထါစံးဂီၤတၢ်ကူၣ်ဒိၣ်နီၤ, နီၢ်နီၢ်န့ၣ်မ့ၢ်တမၤဆူးမၤစဲး မ့ၢ်ဟဲက့ၤအိၣ်လၢကီၢ်ကၠီၣ်တဲၣ်ပူၤ အိၣ်လၢပှၤသးပှၢ်န့ၣ်န့ၣ်, အဝဲဟဲက့ၤလီၤန့ၣ် ကမၤဒီးဝဲဒၣ် တၢ်လံၣ်အီၣ်ကျိၣ် ကၠၢ်ဖဲတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ, တၢ်ကမၤဝဲလၢတရားဝင်နီၤ, ကမၤက့ၤဝဲလၢကီၢ်ကၠီၣ်တဲၣ်ပူၤတပၤ တဘျီန့ၣ် မၢအဖိမုၣ်သ့ၣ်တဖၣ်န့ၣ် လၢပဒိၣ်ပပှၢ်သ့ၣ်တဖၣ်န့ၣ် ကဘၣ်ကွဲးဝဲဒၣ် ဥပဒေမးနီၤ, ဘၣ်ကွဲးသ့စးတၢ်ဘျၢတူၢ်လိာ်ဝဲတၢ်ဖံးတၢ်မၤတၢ်သ့န့ၣ်, ဒီးအဖိမုၣ်သ့ၣ်န့ၣ် ကမၤဝဲလီၤ. ကန့ၣ်အဃိန့ၣ် ဟူစ့န့ၣ် တၢ်တဘၣ်အသးဘၣ်, ခီပညီတၢ်ဖံးတၢ်ခါန့ၣ် တမ့ၢ်ဟဲက့ၤဆီတလဲက့ၤ ဟဲက့ၤအိၣ်လၢယိၤကီၢ်ပူၤလီၤန့ၣ် အဝဲဒၣ်တန့ၢ်ဝဲလၢတၢ်ခိၣ်တၢ်သွဲဘၣ်နီၤ, တၢ် Cambodia ကီၢ်န့ၣ် မ့ၢ်အကီၢ်လၢဖှီၣ်ယံၤမး တမ့ၢ်လၢအကဲဒိၣ်ကဲထီထဲန့ၣ် တပၤအိၣ်လၢ ဟူစ့ကီၢ်န့ၣ် တၢ်လီၤဆီဒီးကီၢ်ပယီၤအါဘၣ်နီၤ, ပဟဲမၤတၢ်လၢကီၢ်ကၠီၣ်တဲၣ်ဒီဒူၣ်နီၤ. ကန့ၣ်ဒီးတၢ်ဂ့ၢ်န့ၣ် မိၢ်ပှၢ်တၢ်ထံၣ်န့ၣ် တဘၣ်သးဘၣ်န့ၣ်ဘျီဒီး အဝဲဒၣ် ကိးထံၣ်လိာ်သးဝဲဒၣ်ဒီး ထါစံးဖိမုၣ်အကဲကီၢ်ခိၣ်ခဲအံၤနီၤ, ထံၣ်လီၤတဲလိာ်သးတၢ်လၢခံန့ၣ် တၢ်တဘၣ်သးထံၣ်ယၤ, အဝဲပျဲလီၤဝဲထါစံးဖိမုၣ်တဲဒၣ်တၢ်ကတိၤသ့ၣ်တဖၣ်န့ၣ်နီၤ, Christ မးနီၤ, Christ တဖၣ်န့ၣ် အဝဲဒၣ်ဟဲပၢၢ်ထီၣ်ဘျီန့ၣ်ယၤ, ကဲကဲတၢ်ဘၣ်ထီၣ်ဘၣ်ဒီး တၢ်ဖးဒိၣ်တမံၤခဲအံၤန့ၣ် လိၤလိၤလၢကဒုးလိာ်သးယါန့ၣ်နီၤ, ဒ်သိးဒုးသးတသ့ဘၣ်အဂီၢ်န့ၣ် ခဲအံၤန့ၣ် အတၢ်လီၤကပတုာ်ပတုာ်မးနီၤ, အလီၤကယၢ်တစဲးမးနီၤ, နာ်က့တၢ်ဂ့ၢ်တလီၤတဝံၤဘၣ်နီၤ, ဒီးထါစံးအဖိမုၣ်ဒၣ်န့ၣ် ကကဲဘၣ်ကီၢ်ခိၣ်တကဲစ့ၢ်ပှၤအါဂၤသ့ၣ်ညါမးနီၤ, ခဲန့ၣ် အဝဲအိၣ်ပတုာ်လၢအဝဲဒၣ် လီၢ်လၤဒီးမူဒါလံမးနီၤ, ဘၣ်လၢကီၢ်ခိၣ်ပတီၢ်န့ၣ် အဝဲဒၣ်လၢရူစၢ်ဖးဒိၣ်အီၤန့ၣ် တၢ်မ့ၢ်ဟ့ၣ် တၢ်ကဆုံးဖြတ်ကတၢ်စံးမ့ၢ်န့ၣ် မ့ၢ်တၢ်စံးလၢ အဝဲမ့ၢ်လီၤတဲာ်လၢကီၢ်ခိၣ်မူနီၢ်လီၤန့ၣ်ယၤ, အကဘၣ်ဃုထၢကီၢ်ခိၣ်ကလဲၣ်မးသ့ၣ်ညါလီၤန့ၣ် တၢ်စံးပူၤပူၤပြးနီၤ, မ့ၢ်အဝဲဒၣ် ယူစဖါ လၢတၢ်လၢသီဧါ, တၢ်န့ၣ် အကီၢ်တၢ်ကီၢ်ထဲအိၣ်ရၣ်တၢ် ဘၣ်ဃးလၢ ဒ်သိးတၢ်ခါန့ၣ် တၢ်ဂ့ၢ်မိၢ်ပှၢ်န့ၣ် လၢပှၤမၤအီၣ်ကျိၣ်စ့တၢ်ဖံးတၢ်မၤသ့ၣ်တဖၣ်လီၤနီၤ, ကီၢ်ကၠီၣ်တဲၣ်န့ၣ် လၢ ကမၤရံကီၢ်ဆၢဘၣ်ဒီး တၢ်ဖံးတၢ်မၤတခါအံၤ ပြဿနာအိၣ်နီၤ, ဒီးလၢကီၢ်ပယီၤဆၢဘၣ်နာ်က့ တအိၣ်လၢဝဲဒၣ် ကီၢ်ကၠီၣ်တဲၣ်ပူၤဘၣ်ဆၣ်န့ၣ် အိၣ်လၢကီၢ်ပယီၤတပၤနာ်က့န့ၣ် အတၢ်ဘၣ်ဂံၢ်ကူၣ်ဒီးပသ့ၣ်အိၣ်ခဲလၢာ်လီၤနီၤ, ဒ်သိး ပသ့ၣ်ညါဘၣ်နီၤ ကီၢ်ကၠီၣ်တဲၣ်မ့ၢ်တပျဲနုာ်အီၤဘၣ် မ့ၢ်တၢ်ခွဲးတၢ်ယာ်ဘၣ်ကျါလဲၤတသ့ဘၣ်မနီၤ, ခီမ့ၢ်တၢ်ဖံးတၢ်မၤန့ၣ် အဝဲဒၣ်ဘျးကဲလိာ်သးနီၤ, ဘျးကဲလၢဘျးကဲန့ၣ် အိၣ်လၢကမၤရံကီၢ်ခါန့ၣ် ခဲအံၤဒီး ကဟဲက့ၤနုာ် ဟဲက့ၤမၤက့ၤဝဲလၢကီၢ်ကၠီၣ်တဲၣ်ပူၤဒီး ကမၤလၢဘၣ်တၢ်သိၣ်တၢ်သီမနီၤ, ဒီးလၢရွှေကုက္ကိုနာ်က့ဒီး ဟဲက့ၤပျဲဝဲဒီးလၢကီၢ်ကၠီၣ်တဲၣ်ပူၤ မၤလၢဘၣ်တၢ်သိၣ်တၢ်သီမၤသ့ခဲလၢာ်လီၤနီၤ, အိၣ်လၢဥပဒေဖီခိၣ်မနီၤ, ဥပဒေန့ၣ်မ့ၢ်ပှဲၤဘၣ်က့ၤတကဲန့ၣ် နမၤန့ၢ်မး, တၢ်မၤကီၢ်ကၠီၣ်တဲၣ်ပူၤန့ၣ် ဘၣ်ဃးလၢ online တၢ်လၢတၢ်ဖံးတၢ်မၤန့ၣ် ပာ်လၢကီၢ်ကၠီၣ်တဲၣ်ပူၤတန့ၢ်ဘၣ်နီၤ, ဥပဒေတအိၣ်ဘၣ်ညါအဃိန့ၣ် ကန့ၣ်အဃိသတးခဲန့ၣ် ပှၤကရူၢ်ခိၣ်နၢ်အဂၤ 10 ဂၤန့ၣ် ခဲန့ၣ် လဲၤနုာ်လီၤ လဲၤဟးလၢမၠၣ်ဝတံၤမနီၤ, လဲၤဃုသ့ၣ်ညါဝဲလၢဘၣ်ဃးလၢတၢ်လၢအဂ့ၢ်လၢသ့ၣ်တဖၣ်န့ၣ် ပှၤမၤတ့ၢ်ယၤ ဟူးဂဲၤသးဒံးဧါ, ဒီးအဝဲဒၣ်အူတရံးသးဒံးဧါန့ၣ် လဲၤဃုသ့ၣ်ညါဝဲ, ဒီးပှၤလၢ မၤတၢ်ဘၣ်ဃးဒီး ကၠၢ်ပၠၢ်ထဲမ့ၢ်ဒၣ်ဝဲလၢပှၤသ့ၣ်တဖၣ်န့ၣ် လၢ DKBA ဒီး BGF သ့ၣ်တဖၣ်နာ်က့န့ၣ် ဖီၣ်မ့ၢ်ဘၣ်နီၤ ဆှၢက့ၤဝဲမနီၤ, ဆှၢက့ၤဝဲဒၣ်ပှၤဂၤ 7000 ဘျဲၣ်လံနီၤ, ဒီးကန့ၣ်အသိးန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ခဲန့ၣ် အိၣ်ဝဲဒၣ်လၢ BGF ဒီး DKBA အလီၢ်ကဝီၤပူၤနီၤ, အပၢပြးလီၢ်ကဝီၤညါအဃိန့ၣ် မ့ၢ်အဝဲဒၣ် တရူးနာ်က့န့ၣ် ပှၤမ့ၢ်တပျဲလဲၤဘၣ်န့ၣ် လဲၤဝဲသ့သ့အိၣ်ထံၣ်ဒံးနီၤ, တဟီတရူးဃီဒီး တရူးဒီးကီၢ်ကၠီၣ်တဲၣ်ဒီး ကီၢ်ပယီၤန့ၣ် မ့ၢ်အလဲၣ်သ့ၣ်န့ၣ်နီၤ, အဝဲသ့ၣ်သၢဖုန့ၣ် ဖီၣ်လိာ်စုဒီး အမၤဝဲဒၣ် ကမၤန့ၢ်ဝဲမး ကမၤဝဲဒၣ် မၤန့ၢ်န့ၢ်ဝဲဒၣ် ကၠၢ်ပၠၢ်တၢ်ဖံးတၢ်မၤသ့ၣ်တဖၣ်န့ၣ် လၢခီၣ်ထံးန့ၣ် ဃူလိာ်သးမနီၤ, ခဲအံၤနာ်က့န့ၣ် ကဖီၣ်လိာ်စုကမၤဝဲဒၣ်ဟီ, ဘၣ်ဆၣ်နာ်က့ဒီး ခဲအံၤလီၢ်ကဝီၤဖဲန့ၣ်ဒီး မ့ၢ်တၢ်မီၤစိရိၤသ့ၣ်တဒိၣ်စိလၢၤဘၣ်နီၤ, အဃိန့ၣ် အဝဲဒၣ် ခဲအံၤန့ၣ် တရူးန့ၣ် အဝဲဒၣ်က ဦးစားပေး ဒီးအဝဲဒၣ် မင်းအောင်လှိုင် ဘျီန့ၣ် ကဟ့ၣ်လီၤဝဲတၢ်စုတၢ်ဝဲၤလၢလၢပှဲၤပှဲၤလီၤန့ၣ် မ့ၢ်ဒၣ်ဟဲန့ၢ်န့ၢ်လီၤဖဲန့ၣ်ဘျီန့ၣ် အဘျးကဲလၢသးဖးထီၣ်ဒီဒူၣ်ဒီထၢလီၤနီၤ, ဟဲန့ၢ်န့ၢ်လီၤကမၤဒၣ်ကမၤလီၤမၢ်ကွံာ်ဝဲဒၣ် ငွေလင်ကိုင်း ယါန့ၣ်, နာ်က့မ့ၢ် DKBA ဃီန့ၣ် လၢပူၤတ့ၢ်ဂ့ၢ်န့ၣ်တဲဝဲနီၤ, ဘၣ်ဃးလၢ ငွေလင်ကိုင်း န့ၣ် ပှၤမ့ၢ်န့ၢ်န့ၢ်ဝဲန့ၣ် သးဝဲနာ်က့န့ၣ် သးကပာ်ဃုာ်မၤထွဲနီၤ, တခဲဝဲဒၣ် အဝဲဒၣ် BGF ဘၣ်နီၤ, ဒီးဝဲဒၣ် KNU န့ၣ် တဲယၤန့ၣ်ကမနီၤ လၢပူၤတ့ၢ်န့ၣ် ဘၣ်ဃးလၢ တၢ်လံၣ်အီၣ်စ့ ကၠၢ်ပၠၢ်တၢ်ဖံးတၢ်မၤတဂၤန့ၣ် ပၢၢ်ထီၣ်လံနီၤ, အန့ၣ်တရူးမ့ၢ်န့ၣ် အဝဲမ့ၢ်ဟဲဘျီန့ၣ် ဝံၤအလီၢ်ခံန့ၣ် က့ၤလီၤန့ၣ် ကဟ့ၣ်လီၤဒီးတၢ်ကလုၢ်လၢ မင်းအောင်လှိုင် အိၣ်ဒ်လဲၣ်နီၤ, ကဟ့ၣ်လီၤတၢ်ကလုၢ်လၢကီၢ်ကၠီၣ်တဲၣ်ယါနီၤ, အဝဲသ့ၣ်န့ၣ် ကီၢ်လၢအဒိၣ်မနီၤ, ကီၢ်လၢအဒိၣ်ဝဲဒၣ် မ့ၢ်ဟ့ၣ်တၢ်ကလုၢ်န့ၣ် အမ့ၢ် ပဘၣ်မၤထွဲန့ၣ် ပဒ့ၣ်န့ၣ်ထံၣ်ဧါ, ပဖီၣ်ဂ့ၤ ပဆှၢဂ့ၤပှၤတၢ်သ့ၣ်တဖၣ်န့ၣ် ခီဖျိလၢတရူးဟ့ၣ်တၢ်ကလုၢ်န့ၣ်မနီၤ, အပူၤတ့ၢ်ကွံာ်န့ၣ် တရူး ခွါကဲဒိတၢ်မနီၤ, ယိၤၡ့မင်းသားတဂၤန့ၣ် ပှၤဖီၣ်အီၤဝဲလၢ ကၠၢ်ပၠၢ်တၢ်ဖံးတၢ်မၤန့ၣ် အဝဲသ့ၣ်ပူၤဖျဲးထီၣ်ဘျီန့ၣ် တၢ်ကစီၣ်န့ၣ်ဟူထီၣ်န့ၣ်ထံၣ်ဧါ, တရူးန့ၣ် စးထီၣ်ဟူးဂဲၤတၢ်ဖံးတၢ်မၤတခါအံၤန့ၣ် မ့ၢ်ဝဲပှၤဖီၣ်ဆှၢက့ၤဝဲဒၣ်ပှၤလၢ အမၤတၢ်လၢ ကၠၢ်ပၠၢ်တၢ်ဖံးတၢ်မၤသ့ၣ်တဖၣ် နဖီၣ်ဆှၢလၢန့ၣ် မ့ၢ်လၢပှၤမၤတၢ်ဖိလဲၣ်နီၤ, လၢအခိၣ်အနၢ်အဒိၣ်ထီၣ်န့ၣ် အိၣ်ဒံးယါန့ၣ်အဃိန့ၣ် ခဲန့ၣ် ကဟဲဃုသ့ၣ်ညါခိၣ်နၢ်ဒိၣ်ထီၣ်တၢ်မၤန့ၣ် မၤဒံးဝဲန့ၣ်, မ့ၢ်သ့ၣ်ညါလၢမၤဒ်န့ၣ်န့ၣ် ပှၤမၤတၢ်ပှၤန့ၣ်န့ၣ်လီၤနီၤ, ကန့ၣ်ကီၢ်ဆၢဖံမၠၣ်ဝတံၤဒီး မဲဆီးန့ၣ် တၢ်ကဆှၢလီၤဒီးတကွဲးဒီး အပူၤတ့ၢ်ဝဲန့ၣ် အန့ၣ်န့ၣ်ဝဲန့ၣ် တုၤခဲအံၤန့ၣ် လီၤမုၢ်န့ၢ်ဘၣ်ဒီး အဝဲဒၣ်တဟ့ၣ်က့ၤဝဲဒံးဘၣ်နီၤ, တအိၣ်တဲဝဲ 6 လါဒီး 6 လါဒုးပှဲၤလံအယဲၢ်န့ၣ် စးထီၣ်မၤဝဲနီၤ, လၢစးထီၣ်မၤဝဲဒၣ်န့ၣ်န့ၣ် တဲဝဲ 6 လါလဲၣ် 6 လါဘျီန့ၣ် တၢ်ဆီတလဲအသိးဒီးဝဲဒၣ် ဘၣ်ဃးလၢလီၤမုၢ်ဂ့ၤ internet ဂ့ၤလၢ သိသ့ၣ်တဖၣ်န့ၣ်ဒီး အဝဲဒၣ်ကဆါန့ၢ်က့ၤဝဲမးနီၤ, တၢ်မ့ၢ်ခဲမ့ၢ်အိးထီၣ်လဲၣ် မ့ၢ်အိးထီၣ်ဒံးဘၣ် မ့ၢ်အိးထီၣ်ဒံးတၢ်ကစီၣ်ဒံးဘၣ်ရၤလီၤနီၤ, တဆါဝဲနာ်က့တၢ်သိန့ၣ် နလဲၤကျဲ တၢ်ခိၣ်သူန့ၣ် လဲၤသူဝဲသ့မးနီၤ, တၢ်မ့ၢ်လၢကတီလီၤလၢ ကါဖးဒိၣ်လီၤဆူန့ၣ်ဘၣ်တန့ၢ်ဘၣ်န့ၣ်နီၤ, တၢ်လၢနတဲနပ့ၤနာ်က့န့ၣ် လဲၤကျိၤသ့ မ့ၢ်လဲၤနာ်က့ဝဲဒၣ်လၢနကပနီၣ်ကါသိလၢနီၤ, တၢ်လဲၤန့ၣ်သ့လဲၤလၢကျဲဘိမး မ့ၢ်တဟဲလၢမၠၣ်ဝတံၤလဲၤလၢန့ၣ်ဘၣ်န့ၣ် ကဟဲလၢပီၣ်လဲၣ်ပူၤန့ၣ်သ့ခဲလၢာ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ, သုးခိၣ်မီသရၣ်မၤလၢကွၢ်ယတၢ်ကစီၣ်ဆိလီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.